ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယဟဲကဒီးလၢတၢ်လီၢ်တတီၤ ပကိးဝဲဒၣ်ဒ်လဲၣ်လဲၣ်, မီဖါသူနီၤ, ဟဲဟ့ၣ်ဝဲဒၣ်တၢ်မၤစၢၤနီၤ လၢပဒီပုၢ်ဝဲၢ်တဒူၣ်အံၤ တၢ်မၤစၢၤနီၤ. အဃိသတးန့ၣ်နီၤ တချုးလၢကဟ့ၣ်လီၤတၢ်မၤစၢၤဒံးဘၣ်ဒီး တနံၤညါအံၤခီန့ၣ်ဒီး ယကပာ်ဖျါထီၣ်ဆိဘၣ်စၢၤနီၤ ပှၤလၢအဝဲဒၣ်အသူၣ်ဂ့ၤသးဝါနီၤ ပှၤလၢအမၤစၢၤသုသ့ၣ်တဖၣ်အမံၤအသၣ်တစဲးဖိနီၤ. တိခိၣ်တဂၤန့ၣ်နီၤ ပကိးဝဲဒၣ်မံၤလၢ Jewel နီၤ Dooley, အဝဲဒၣ်မၤစၢၤဝဲဒၣ်ယဲၢ်မၢနီၤ. တၢ်လၢ Jewel Dooley န့ၣ် အိၣ်ဝဲဒၣ်လၢ Fort Wayne နီၤ လၢ Indiana လၢကီၢ်အမဲရကၤန့ၣ်လီၤ. ဆှၢဃီၤမၤစၢၤဝဲဒၣ်စ့ယဲၢ်မၢ, ဒီးခံဒူၣ်တဒူၣ်ဃီန့ၣ် အအံၤန့ၣ်ကဲဝဲဒၣ် ပှၤကညီနီၤ အတၢ်ဒ့တၢ်အူအကရၢနီၤ အိၣ်ဝဲဒၣ်လၢ Saskatoon နီၤ လၢကီၢ် Canada မၤစၢၤကဒီးဝဲဒၣ်ယဲၢ်မၢ. အဃိသတးန့ၣ်ဒီး ပန့ၢ်ဝဲဒၣ်စ့တကလးဝံၤလီၤန့ၣ် ပလဲၤပှ့ၤန့ၢ်ဝဲဒၣ် အဝဲဒၣ်သုဘုဘ့ၣ်ဘုသးနီၤ. အဃိသတးပစံးဘျုးစံးဖှိၣ်ဘၣ် ပဒီပုၢ်ဝဲၢ်ခံဒူၣ်ဒိၣ်မးနီၤ Jewel Dooley ဝံၤဘျီန့ၣ်ဒီး Saskatoon နီၤ ကညီတၢ်ဒ့တၢ်အူကရၢသ့ၣ်တဖၣ်နီၤ စံးဘျုးဘၣ်သုဒိၣ်မးန့ၣ်လီၤ. ကဲ ပှၤလၢကဟံးဝဲဒၣ်တၢ်မၤစၢၤတနံၤညါအံၤ တိခိၣ်တဂၤန့ၣ် ပကိးဝဲဒၣ်အမံၤတိခိၣ်တဂၤ ပကိးလၢဖုဝါနဲနီၤ ဖဲလဲၣ်ဂၤလဲၣ် တၢ်တဂၤအံၤနီၤ အဟဲဝဲဒၣ်လၢဖံဝါနဲနီၤ ဖုဘျီန့ၣ်တဟဲဘၣ်နီၤ. ဝံၤဘျီန့ၣ် ခံဂၤတဂၤန့ၣ် ဆၣ်လူၣ် ဖဲလဲၣ်ဂၤလဲၣ် တၢ်တဂၤယၤ မ့ၢ်လၢဆၣ်လူၣ်နီၤ. ကဲ နဲနမၤအိၣ်လံဧါ ဆၣ်လူၣ် အိၣ်ဒံးဘၣ်နီၤ. သၢဂၤတဂၤန့ၣ် မံၤလၢထိၣ်ဒီ ဖဲလဲၣ်ဂၤလဲၣ် အယၤထိၣ်ဒီနီၤ. နမံၤလၢမ့ၢ်ခီပညီယကလဲၣ်နီၤ ထိၣ်ဒီ သ့ၣ်ညါက့ဘၣ်နီၤ. ထိၣ်ဒီ မ့မ့ၢ်လၢတၢ်ဒီခိၣ်ဒီး ပကတဲတမံၤနီၤ ထိၣ်ဒီခါကနၣ်တသ့ဘၣ်ဃးလီၤနၤ. ကဲ လွံၢ်ဂၤတဂၤန့ၣ် ဖိသကါ ဖဲလဲၣ်ဂၤလဲၣ် နၤနီၤ ဖိသကါ တမ့ၢ်လၢအံသၣ်ဆၢယဘၣ်နီၤ မၤညီလၢသကါလိၤလိၤလီၤ. ကဲ အကတၢၢ်တဂၤန့ၣ် နီၢ်ဆၢတဲဝဲဒၣ် တၢ်တဂၤယၤ နီၢ်ဆၢ အဟဲလၢအဝဲဒၣ်စီၤဆၢတဂၤဃီ နီၢ်ဆၢတဟဲဘၣ် ဟဲလၢစီၤဆၢ. ကဲ အဝဲန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်ယဲၢ်ဂၤ လၢပကဟဲဟ့ၣ်အီၤတၢ်မၤစၢၤလၢတနံၤညါန့ၣ်လီၤ. တၢ်မၤစၢၤလၢယကဟဲဟ့ၣ်သုဒီးအိၣ်ဝဲဒၣ် ဟုသးတဂၤခံတဲ သိတဂၤခံကိ ဝံၤလီၤန့ၣ်ဒီး ဆီဒံၣ်တဂၤတကး ဆိကမိၣ်တဂၤတကံလိ အံသၣ်တဂၤတတု လီခီတဂၤတဘ့ၣ် အဝဲညၣ်ဃ့တဂၤတကံလိ သးခုက့ၤဧါနၤ သးခုလီၤမ့ၢ်ဧါနီၤ. အဃိသတးန့ၣ်ဒီး ဟုသးတခါအံၤဒီး ယဆိကမိၣ်သုမ့ၢ်အီၣ်တဂၤဒုကန့ၢ်တသီခံသီညါ အဝဲဒၣ်မ့မ့ၢ်လၢဆိကမိၣ်တခါန့ၣ် ပှၤတဲဝဲဒၣ်မ့ၢ်ဖီအီၣ်တၢ်န့ၣ် ဘၣ်ဖၢလီၤတဘျီဃီခဲလၢာ်လီၤ တဲဝဲဒၣ် အမ့ၢ်အကလိညါဧါ ဘၣ်ဒီးတလိညါဘၣ်နီၤ မၤတဘျီဃီတကံလိဒု ဝဲနလ့ၣ်က့ၤ တယုၢ်လၢၤဘၣ်မ့ၢ်အဝဲန့ၣ်နီၤ. အဃိသတးဒီးန့ၣ်ဒီး အဝဲပတဲလိာ်ကွဲလိာ်သးနီၤ န့ၢ်ဘၣ်ဝဲဒၣ်ဒီးဆီဒံၣ်က့ၤ ဆီဒံၣ်ဒီး ပဟ့ၣ်သုဆီဒံၣ်ဒီး ဘၣ်ဟ့ၣ်သုတသိက့ၤ နီၤ ဒ်သိးဒီးသုကၠီအီၣ်ကသ့အဂီၢ် နအီၣ်ထဲဆီဒံၣ်ချီလဲၤလဲၤတဘၣ်ဒီးတလိညါဘၣ် အီၣ်ဒီးဆီဒံၣ်ဘျီဒီး နဘၣ်ဖၢလီၤဒီးအံသၣ်က့ၤ မ့ၢ်ယၤ အံသၣ်မ့ၢ်တပာ်ဘၣ်ဒီးအတကျိးက့ၤဘၣ် အံသၣ်တမံၤဒီးတလိညါတဝါက့ၤဘၣ် ဘၣ်ပာ်ဒီးအဝဲဆိကမိၣ်လီၤက့ၤ ဟ့ၣ်လီၤဘၣ်ဟ့ၣ်မ့ၢ်ကူလီၤ ဟ့ၣ်ဒီးအံသၣ် ဟ့ၣ်ဒီးဆိကမိၣ် ဟ့ၣ်ဒီးညၣ်ဃ့ ဟ့ၣ်ဒီးအဝဲဒၣ်ဒီး တၢ်လၢဆီဒံၣ်ကိးက့ၤတဘၣ်လၢၤဘၣ်နီၤ တသိ အဃိသတးန့ၣ် ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢသုတၢ်မၤစၢၤ ဟဲတုၤဝဲဒၣ်လၢပှၤလၢ လိၣ်ဘၣ်တၢ်မၤစၢၤအစုပူၤသပှၢ်ကတၢၢ်န့ၣ်လီၤ. နီၢ်ကီၢ်န့ၣ် တၢ်လီၢ်တတီၤညါ ပှၤဃ့ယၤဖးယံာ်ညါလံ ခီဖျိလၢတချုးတဒးတသ့တဘၣ်ဘၣ်အဃိသတးဒီးန့ၣ်ဒီး အဝဲဒၣ်တနံၤညါအံၤဟဲတုၤညီက့လီၤ. နတိပၠးကွၢ်လၢတၢ်ကပိာ်တၢ်ကပၤက့ၤဖိသရၣ် ပဟဲကျဲတဘိအံၤ ဆိကမိၣ်မ့ၢ်ပှၤကဟဲကူၣ်သံယၤဃီသၢ ယဟဲဝဲလီၤဒီး ဒ်ယီၤထီၣ်ဒီး ဒ်တလိညါဘၣ်ယၤဘၣ် အိၣ်ညီထဲသ့ၣ်ပှၢ် အိၣ်ညီထဲဝၣ်ပှၢ် ယကွၢ်ဒီးတၢ်တမ့ၢ်ပှၤဂုၤပှၤဂၤ အိၣ်ထဲပှၤကူဖိပှၤကညီဖိ ယဆိကမိၣ်သးလၢဘၣ်ဒီးတကူၣ်သံလိာ်သးက့ဘၣ်နီၤ. အဃိသတးန့ၣ်ဒီး ပဟဲထံၣ်ဘၣ်ပဒီပုၢ်ဒီဝဲၢ်သ့ၣ်တဖၣ်ဒီး ပှဲၤဒီးတၢ်မဲာ်မုာ်နါဆၢ အဃိသတးန့ၣ်ဒီး ပသူၣ်ခုသးခုဒိၣ်မးနီၤ. ကဲ ဃုထၢတကွၢ်သုကျါတဂၤနီၤ သုခၢၣ်စး လၢကတိၤစံးဘျုးစံးဖှိၣ်က့ၤကွၢ်ပှၤလၢအမၤစၢၤ သုဘုဘ့ၣ်ဘုသးပှ့ၤတဘျီညါအံၤတစဲးဖိနီၤ. ကဲမတဂၤလဲၣ် လၢအတဲတၢ်သ့တဲတၢ်ယုၢ်တဂၤနီၤ တဲတပှၢ်တၢၢ်န့ၣ် လၢခံဘုသးပှ့ၤဟဲဒံးကန့ၣ်မးနီၤ အိၣ်တဂၤဂၤဧါ. သးခုစံးဘျုးက့ၤ တၢ်ထံၣ်တီကစၢ် ဆၢနီၤဒ့ဝါ ပှၤလၢ မၤစၢၤဝဲဒၣ် ပအိၣ်ဟီၣ်ကဝီၤဖဲဒုး အိၣ်ဒၣ်လၢ တမ့ၢ်လၢထူလံၤ တၢ်လီၢ်လၢတၢ်လီၢ်ထူလံၤဘၣ် တၢ်လီၢ်လၢ အိၣ်ဝဲစံၣ်မှံဟးဖျိးလၢတၢ်ဒုးတၢ်ယၤအိၣ်ဒီး ဟဲက့ၤစံၣ်အိၣ်လီၤ. ယဲဒၣ်ဒုး ယကဲဒၣ် ယဟဲလၢယမါန့ၣ် အဝဲဟဲတသ့ဘၣ်နီၤ. ယမါလၢကၠိ ယကွၢ်တၢ်လၢကၠိပာ်နာ်က့န့ၣ် border ဖိဝဲနာ်က့န့ၣ် တၢ်ကီတၢ်ခဲဖးဒိၣ်ညါ ပလိၣ်စ့ၢ်ကီး ပပှၤကညီပပှၤကလုာ်လၢအလဲၤလၢထံဂုၤကီၢ်ဂၤသ့ၣ်တဖၣ် တသးပ့ၤနီၣ်ဘၣ်ဘၣ်ဒီး ဆီၣ်ထွဲမၤစၢၤဘၣ် ပသးခုဒိၣ်မးလီၤ. နာ်က့န့ၣ် သ့ဝဲသ့ ပအိၣ်လၢခံဒီး ပကျဲးစၢးမၤသပှၢ်ကတၢၢ်လၢအဂ့ၤလီၤ. စံးဘျုးဘၣ်ကဒီး ပှၤလၢ ပှၤလၢမၤစၢၤတၢ်ဂုၤအဂၤသ့ၣ်တဖၣ် မ့ၢ်ထံၣ်ပတၢ်ဂီၤဒီး လၢခံမ့ၢ်ဘၣ်သးသးအိၣ်ဒီး ဟဲကွၢ်ပတၢ်လီၢ်တၢ်ကျဲ ကွၢ်တၢ်အိၣ်သးသ့ၣ်သ့နီၤ, ခီဖျိလၢ ပတဲလဲၣ်လၢတၢ်ဆူးတၢ်ဆါလီၤအဃိန့ၣ် အဝဲဒၣ်တက့ၢ်နံၣ်ညါအံၤ လၢတၢ်လၢကူၣ်သ့တပၤမ့ၢ်ဂ့ၤ ပသရၣ်မုၣ်သ့ၣ်တဖၣ်အဂီၢ်နာ်က့န့ၣ် တၢ်မၤစၢၤသ့ၣ်န့ၣ် တအိၣ်ယံၤဘၣ်, ပလိၣ်ဘၣ်စ့ၢ်ကီးအဝဲသ့ၣ်တၢ်မၤစၢၤ မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်စံးဘျုးဒီးတၢ်ပာ်ဖျါတပျၢ်ဃီ, အခီပညီန့ၣ်ဒီး တၢ်လိၣ်တၢ်ဆါန့ၣ် ကနၣ်လၢအဝဲဒၣ်ဒ့ခွါဒီး တဲဝဲဒၣ်ဒုးအိၣ်ဖးဒံးညါ, အဃိသတးန့ၣ် လိၣ်တီၢ်သီၣ်တၢ်ဒံးဘၣ်နီၤ, အဝဲကနုာ်လီၤဘၣ်ဖုးလၢတၢ်ပူၤခဲကီး, အဃိသတးဒီးန့ၣ်ဒီး အဝဲန့ၣ် သုနၢ်ဟူဘၣ်ဒီးသုထံၣ်ဘၣ်လံ, တၢ်ကတိၤဒီးတၢ်ပာ်ဖျါသ့ၣ်တဖၣ်နီၤ, အဃိသတးန့ၣ် တနံၤညါန့ၣ်ဒီး ပတချုးလၢပမၤကတၢၢ်တၢ်ဂီၤမူဒံးဘၣ် ပကဘၣ်တဲတၢ်ဘျုးတစဲးကါနီၤ, ပကတဲသကိးတၢ်ဘျုးတဘျီဃီနီၤ, ယကဒွးထီၣ်တၢခံသၢ, တၢခံသၢ, တၢ်ဘျုး, စံးဘျုးစံးဖှိၣ်ဘၣ်သုဒိၣ်မး, မၤကတၢၢ်က့ၤတၢ်ဂီၤမူထဲအံၤလီၤ.